နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ယကတဲပၠးဂ့ၤတံၤသကိးသ့ၣ်တဖၣ် တၢ်ကစီၣ်ပိာ်ထွဲ ဘၣ်ထွဲဘၣ်ဃးလိာ်သးဒီးပၢချၢ ဖဲမဟါတနံၤတၢ်လဲၤထီၣ်ခးဝဲဒၣ်ပယီၤသုးကလၢၤတၢ်လီၢ်တတီၤန့ၣ်လီၤ. အဃိသတးဒီးန့ၣ်ဒီး လၢတၢ်ကစီၣ်တခါအံၤ တဂီၤညါအံၤ တနံၤညါအံၤန့ၣ်ဒီး အဝဲ KIC post လီၤကွဲးလီၤဝဲဒၣ်တနီၤစ့ၢ်ကီးနီၤ, ယဖးပၠးကွၢ်လံကွဲးလီၤဝဲဒၣ်ဒီး အဝဲမ့ၢ်တဲန့ၣ်တလၢပှဲၤဒံးက့ဘၣ်နီၤ, အဝဲဒၣ်သနာ်က့နီၤ အခီပညီဖဲ ဒိးန့ၢ်ဘၣ်ဝဲဒၣ်တၢ်ကစီၣ်အသိးန့ၣ်ဒီး ပာ်ဖျါထီၣ်ဆိဝဲဒၣ်တပတီၢ်နီၤ, ယဆိကမိၣ်သးတၢ်န့ၣ်ကဘၣ်အိၣ်ဒံး ဘၣ်မနုၤအဃိသတးလဲၣ် တၢ်မၤန့ၢ်တၢ်စုကဝဲၤနီၣ်ဂံၢ်နီၣ်ဒွးသ့ၣ်တဖၣ် ကျိအမျိုးအစားမတၤဒုလဲၣ် အချံပှဲၤဖျၢၣ်လဲၣ် ဒုၣ်ဒါသံဆံးအါဘၣ်ဒိဆံးအါတၢ်တခါန့ၣ် တပာ်ဒံးဘၣ်. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤခီန့ၣ် မ့ၢ်ဝဲဒၣ်တၢ်ကစီၣ် ပကဒုးသ့ၣ်ညါဆိပာ်စၢၤလိာ်သး အခီပညီဖဲပသ့ၣ်ညါအသိးနီၤ, တၢ်ကစီၣ်န့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ KNU ထီၣ်န့ၢ်ပၢချၢပယီၤသုးကလၢၤ လၢအိၣ်ဆီလီၤသးဖဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢအံၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တကမၣ်ဘၣ်တၢ်တခါအံၤ, အဝဲန့ၣ်ဒီးအိၣ်ဝဲဒၣ်လၢသုးက့ဃုတၢ်ပၢဟီၣ်ကဝီၤအပူၤလီၤ. အဃိသတးဒီးန့ၣ်ဒီး ပဘၣ်ဟ့ၣ် credit လၢသုးက့ဃု ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်မုၢ်နံၤမုၢ်သီဃီန့ၣ်ဒီး ဖဲတၢ်တနံၤညါအံၤလီၤ. လါ September 15 သီ 2023 နံၣ် ကွဲးလီၤဝဲဒၣ်ဖဲတနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီအဖီလာ်န့ၣ် အဝဲကွဲးဝဲဒၣ်ဒ်အံၤ, ယ့ၤတယီၣ် ပယီၤသုးကလၢၤလၢအိၣ်ဆီလီၤအသးဖဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ပၢချၢသဝီပူၤအံၤ, ဖဲမဟါလါ September 14 သီ ဂီၤခီ 11 နၣ်ရံၣ် 30 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲသုးကလၢၤအံၤလံ. အဂ့ၢ်န့ၣ် ကမျၢၢ်ဒီး KNLA ဂံၢ်ခီၣ်ထံးတၢ်ကစီၣ်တဖၣ် ပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် တၢ်လီၢ်ဝဲန့ၣ် ယသ့ၣ်ညါအမံၤခဲခါအံၤလီၤ. ကိးဝဲဒၣ်လၢယ့ၤတယီၣ် ပယီၤ ယဆိကမိၣ်တၢ်ပှၤကကိးဝဲဒၣ်ဒ်န့ၣ် ကိးပီပယီၤခံလီၤ ယဆိကမိၣ်. အဝဲန့ၣ်မ့ၢ်ဝဲဒၣ်ပယီၤသုးကလၢၤလၢအမံၤဝဲဒၣ်ယ့ၤတယီၣ် ဒီးဖဲမဟါတနံၤ တၢ်ဆၢကတီၢ်ခီန့ၣ်ဒီး ကွဲးဃာ်ဝဲဒၣ်လၢ 11 နၣ်ရံၣ် 30 မံးနံး ဖဲမုၢ်ဘူးကထူၣ်န့ၣ်ဒီး အခီပညီကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်ခးဖျိးကွံာ် လဲၤမၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤန့ၣ်လီၤ. အဝဲအံၤန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီလီၤ တၢ်ကစီၣ်ဒ်အံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအမၤမံသူၣ်မံသး ပဝဲဒၣ်ပှၤကမျၢၢ် ပှၤထံဖိကီၢ်ဖိသ့ၣ်တဖၣ်ဒိၣ်မး ဒီးပဘၣ်စံးဘျုးစံးဖှိၣ်ဘၣ်က့ၤပသူၣ်ဒူ ပခိၣ်ပနၢ် လၢဂုာ်ကျဲးစၢးလၢတၢ်ဖံးတၢ်မၤ လၢတၢ်ဒီသဒၢတၢ်တြီဆၢဒုၣ်ဒါသ့ၣ်တဖၣ် လၢတၢ်အဲၣ်တၢ်ကွံ လၢတၢ်သူၣ်အ့ၣ်တဲာ် လၢတၢ်သးအ့ၣ်တဲာ် လၢတၢ်ဟ့ၣ်လီၤသးလီၤ တကအုကကွၢ်ဘၣ် တၢ်ပျံၤတၢ်ဖုးတပာ်ဘၣ် ပတနၢ်ဟူလၢပပှၤကညီသုးသ့ၣ်တဖၣ်န့ၣ် ပျံၤတၢ်ကနီၤကစူာ်ဖဲခးလိာ်သးဒီးပယီၤခါ ပတနၢ်ဟူကန့ၣ်နီတဘျီဘၣ်. မ့ၢ်နၢ်ဟူဘၣ်ဖုးကန့ၣ်ဒုးကမၣ်လၢကၠီလံ. အအိၣ်ဒီးကအိၣ်တနီၤမး တၢ်မ့ၢ်တၢ်ဃီန့ၣ်ဒီး ခီဖျိလၢတမူတကိးလၢကပာ်ဒူ အိၣ်ဒီးပှၤသ့ပှၤဘၣ်ပှၤဒုးလံၤတၢ်သ့ၣ်တဖၣ်အဃိသတးဒီးန့ၣ်ဒီး ပှၤသ့ၣ်တဖၣ်သီသီခါဒုးကနီၤကစူာ်ကအိၣ်ဒၣ်ဃီယဆိကမိၣ် ဘၣ်ဆၣ်နာ်က့ဒီး တတဲာ်တတီၤန့ၣ်ဒုးအတၢ်စ့ၣ်ထီၣ်လီၤ. တၢ်လၢတၢ်ကန့ၣ်မ့ၢ်ယထံၣ်ဘၣ် အလီၤဆီ တိခိၣ်န့ၣ်ပျံၤတၢ် ဘၣ်ဆၣ်နာ်က့တုၤမ့ၢ်လၢအတၢ်စ့ၣ်လဲၤဘျီန့ၣ် အပှၤသ့ၣ်တဖၣ်ပှၤတပျံၤတၢ်လၢၤဘၣ်. ပထံၣ်ဘၣ်လၢတၢ်ဂီၤမူလၢအပူၤကွံာ်ပူၤကွံာ်န့ၣ် ပထံၣ်ဘၣ်လၢသိၣ်ဒူနီၤ ညါစးစးဖိလီၤတနီၤ တၢ်တခါန့ၣ် ပတတဲအသးနံၣ်လၢၤဘၣ်. ခဲကီး အဝဲဒၣ်ကလဲၤထီဒါလိာ်သးလၢဟီၣ်ခိၣ်ဒီဖျၢၣ် အတၢ်သိၣ်တၢ်သီ ပထံၣ်ဘၣ်လၢသုးဝဲသ့ၣ်တဖၣ်န့ၣ် ပျံၤတၢ်လိၤ ပှၤတၢ်ဖိထီၣ်လၢတၢ်မဲာ်ညါ လဲၤကဝံၣ်န့ၢ်ပယီၤထၢၣ် လဲၤကဝံၣ်န့ၢ်ပယီၤဃာ် ဒူမး အဃိသတးဒီးန့ၣ် တဲဒၣ်ပှၤသ့ၣ်တဖၣ်န့ၣ် မ့ၢ်ပှၤလၢဘၣ်စံးထီၣ်ပတြၢၤလီၤ. ဘၣ်စံးထီၣ်ပတြၢၤလီၤ. မ့မ့ၢ်ယဲဒၣ်ယမၤကန့ၣ်တဘူၣ် ယမၤကန့ၣ်တသ့ဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, ဒ် KNU ကညီဒီကလုာ်စၢဖှိၣ်ကရၢအတၢ်ပာ်ပနီၣ်အသိးန့ၣ် ယ့ၤတယီၣ် ပယီၤသုးကလၢၤအံၤ အိၣ်ဝဲဒၣ်လၢကီးတရံးကီၢ်ဆၣ်အပူၤ, ဒီးဘၣ်ဆၣ် မ့မ့ၢ်လၢ ကီၢ်ပယီၤပဒိၣ်အတၢ်ပာ်ပနီၣ်အသိးန့ၣ် သုးကလၢၤအံၤ အိၣ်ဝဲဒၣ်လၢနိၣ်တကီကီၢ်ဆၣ်အပူၤန့ၣ်လီၤ. စးထီၣ်ဖဲမဟါလါ September 14 သီ ဂီၤခီ 6 နၣ်ရံၣ်ဘျဲၣ်န့ၣ် KNLA သုးပာ်ဖှိၣ် လဲၤထီၣ်ဝဲသုးကလၢၤအံၤ ဒီးမၤန့ၢ်ဝဲသုးကလၢၤ မၤန့ၢ်ဃုာ်ဝဲ ဒီးကျိချံပှာ်သၣ်အါအါဂီၢ်ဂီၢ်အဂ့ၢ်န့ၣ် လီၢ်ကဝီၤကမျၢၢ်လၢအဘူးဖဲန့ၣ်တဂၤ စံးဝဲဒ်အံၤန့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤသဝီဖိ လၢအအိၣ်ဘူးဖဲန့ၣ်တဂၤ, ယဆိကမိၣ်သးတမ့ၢ်တဂၤတကးဘၣ်, ပှၤလၢအအိၣ်ဘူးဖဲန့ၣ်သ့ၣ်တဖၣ်ဒီး ကထံၣ်ဘၣ် ကနၢ်ဟူဘၣ်ကျိ သီၣ်ကျိသဲ, ယဲဒၣ်ပှၤကွၢ်အံၤတၢ်ကစီၣ်န့ၣ် မ့ၢ်လၢပၢချၢမ့ၢ်အိၣ်တနီၤနီၤက့ဧါ, မ့ၢ်အိၣ်န့ၣ်ဒီး ယဘၣ်သးဟ့ၣ်မးလၢအဆဲးတိဆဲးခွဲးပျဲယၤတစဲးဖိရၣ်, တၢ်မၤသးကန့ၣ်ကန့ၣ်နၤဧၢ, ဘၣ်ကနၣ်ဟူက့န့ၣ် နၢ်ဟူပှၤဆှၢန့ၢ်ယၤနီတဂၤဘၣ် ဘှ့ၣ်ပြံကလါ မ့ၢ်ပှၤကွၢ်တၢ်ဒိၣ်ဘၣ်ဃီသ့ၣ်ညါဘၣ်, ပှၤကွၢ်မ့ၢ်ဒိၣ်ဒီးသးဆံးက့, နီၢ်ကီၢ်ပှၤကူဖိပှၤကညီဖိကျါဒီး ပှၤကကွၢ်ကွၢ်ဒဲန့ၣ်တဂၤဂၤက့, အဃိသတးဒီးန့ၣ်ဒီး ပှၤလၢအအိၣ်ဘူးဖဲန့ၣ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်ဒီး KIC ပှၤမၤတၢ်ကစီၣ် အဝဲတဲဝဲဒၣ်လၢဂီၤခီ 6 နၣ်ရံၣ်ဘျဲၣ်န့ၣ် တၢ်စးထီၣ်လံ တၢ်ပိၢ်သီၣ်တၢ်ပိၢ်သဲ, အဃိသတးဒီးန့ၣ်ဒီး ဆဲးထူတပျ့ၤလီၤဝဲဒၣ်အသး, ခီပညီဒုးလီၤဝဲဒၣ်အသးန့ၣ်လီၤ. ကဲ အဝဲတဲဖျါဝဲဒၣ်ကလဲၣ် ပကလဲၤကနၣ်ကွၢ်တဟံၣ်, အဝဲတဲဝဲဒၣ်လၢပှၤထီၣ်န့ၢ်သုးကလၢၤန့ၣ် ကဘၣ်ဖဲမုၢ်ထူၣ် 11 နၣ်ရံၣ် 30 မံးနံးအဆၢကတီၢ်ခါမ့ၢ်နီၤ, ပှၤမၤန့ၢ်ဘျါအ့ၣ်တၢ်ဖိတၢ်လံၤ ကအိၣ်လၢသိလ့ၣ်ခံခိၣ်ညါ, ပယီၤသုးစံၣ်ဖျိးထီၣ်အိၣ်တနီၤ, ခဲအံၤ ပှၤမၤရှဲကွံာ်ပယီၤသုးကလၢၤလံ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲမဟါ လါစဲးပထ့ဘၢၣ် 14 သီအနံၤန့ၣ်လီၤ. အဝဲတဲဝဲဒၣ်ဖဲ 11 နၣ်ရံၣ်မဟါတနံၤနီၤ, 11 နၣ်ရံၣ်အမံးနံး 30 န့ၣ် အခီပညီ 11 နၣ်ရံၣ်တခီဖဲမုၢ်ဘူးကထူၣ်န့ၣ်ဒီး တဲဝဲဒၣ်လၢပှၤမၤန့ၢ်ကွံာ်အါဝံသးစူၤနီၤ, ပှၤထီၣ်ဝဲဒၣ်တၢ်လီၢ်န့ၣ် န့ၢ်မ့ၢ်နီၤ တဲဝဲဒၣ်, ဝံၤဘျီန့ၣ်ဒီး တၢ်လၢအဝဲဒၣ်ပှၤမၤန့ၢ်ဝဲသ့ၣ်တဖၣ်န့ၣ် တဲဝဲ ပှၤမၤန့ၢ်ဝဲဒၣ်အဘျါအ့ၣ် တၢ်ဖိတၢ်လံၤ ဝံၤဘျီန့ၣ်ဒီး ဝံသးစူၤ ပှၤမၤန့ၢ်ဘျါအ့ၣ်တၢ်ဖိတၢ်လံၤန့ၣ် အခီပညီဘျါအ့ၣ်ဒီးတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ် ကအိၣ်ဝဲဒၣ် ကါခံခိၣ်ညါ တဲဝဲဒၣ်ဒ်န့ၣ်, ကါခံခိၣ်ဒုး နပာ်လီၤတၢ်စုကဝဲၤဒုး လီၤလၢက့တဘျုးဘးက့ၤ ဝံၤဘျီန့ၣ်ဒီး တဲဝဲဒၣ်ပယီၤသုးန့ၣ် စံၣ်ဖျိးဝဲဒၣ်တနီၤ ဒီးလၢပှၤတဲကယၤန့ၣ် ပှၤဖီၣ်တမူချုးကဝဲန့ၣ် အိၣ်ကးတနီၤဒီးက့ၤ, အဃိန့ၣ်ဒီးတၢ်တခါန့ၣ် လီၤတံၢ်လီၤဆဲးခီန့ၣ်ဒီး ပတသ့ၣ်ညါဒံးဘၣ်, တၢ်ကစီၣ်တပာ်ဖျါထီၣ်ဝဲဒၣ်ဘၣ်အဃိန့ၣ်ဒီး ပတဲနၢ်ကံနၢ်ကိတၢ်တဘူၣ်ဘၣ်, ခဲကီးကကဲထီၣ် တၢ်ကစီၣ်တပျံၤတပျၢ်တလိၤတဆိးဘၣ်အဃိ တဟးဂီၤလၢပှၤရၤလီၤတၢ်မံၤလီၤ. တၢ်ဝဲန့ၣ်အဲၣ်ဒိးနဘၣ်အိၣ်ဒီးအသဲးထီၣ်ထါ ပယီၤတဲ နၢ်ဟူဘၣ်တဲအဘျီအါဒီး တဲပိာ်ပှၤခံလီၤ. နီၢ်ကီၢ်ယတဲပယီၤတဘၣ်ဘၣ်, ယတနၢ်ပၢၢ်ခီပညီဘၣ်, ကဘၣ်အိၣ်ဒီးအတၢ်အုၣ်သးမ့ၢ်နီၤ, တမံၤမံၤ အန့ၣ်မးန့ၣ်ဒီးပတဲလီၤသ့, နဘံၣ်မဲာ်တဲနါ နတဲလီၤနၢ်ဟူလၢကလံၤကျါ န့ၢ်ဂၤတဲမျိုး န့ၢ်ဂၤတဲမျိုး အတဲလီၤကဲထီၣ်ဘၣ်, ယမၤတဘူၣ်ဘၣ် တၢ်ကန့ၣ်န့ၣ် တဲဝဲဒၣ်ပယီၤသုးန့ၣ် စံၣ်ဖျိးတနီၤ ဝံၤဘျီခဲခါအံၤန့ၣ် တဲဝဲဒၣ် ပှၤမၤရှဲကွံာ်ဝဲဒၣ်ပယီၤသုးကလၢၤတဖျၢၣ်န့ၣ်လံ, တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢအမၤမုာ် ပဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အသးန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်လဲၤထီၣ် ယ့ၤတယၣ်ပယီၤသုးကလၢၤဘျီဝဲအံၤ ခံခီခံကပၤတၢ်သံတၢ်ဘၣ်ဒိဘၣ်ထံးအိၣ်ဝဲ ဒီးတၢ်မၤန့ၢ်ကျိချံပှၤသၣ်အါအါဂီၢ်ဂီၢ် အဂ့ၢ် ဂံၢ်ခီၣ်ထံးတၢ်ကစီၣ်လၢအဘူးဒီး KNLA စံးဝဲဘၣ်ဆၣ် ပ KIC ကညီတၢ်ကစီၣ်ပာ်ဂၢၢ်ပာ်ကျၢၤဝဲ လီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်လီၤ ပပာ်ဂၢၢ်ပာ်ကျၢၤမ့ၢ်တန့ၢ်ဒံးဘၣ် ပပာ်ဖျါထီၣ်တသ့စ့ၢ်ကီးဘၣ်. ဘၣ်ဆၣ်နာ်က့ဒီး ဒ်သိးဒီး အဝဲဒၣ်ပှၤလၢအအိၣ်ဘူးအိၣ်တံၢ် ပှၤလၢအဘူးဒီး KNU သ့ၣ် ဝံသးစူၤ KNLA သ့ၣ်တဖၣ်တဲဝဲဒၣ်န့ၣ်ဒီး အခီပညီန့ၣ် တဲဝဲဒၣ်လၢတၢ်ဒုးဘျီဝဲအံၤ တၢ်သံတၢ်ဘၣ်ဒိဘၣ်ထံးအိၣ် တဲဝဲ ပှၤနီၣ်ဂံၢ်နီၣ်ဒွးဆံးအါလဲၣ် ဒုၣ်ဒါသံဆံးအါ ဘၣ်ဒိဆံးအါ ပပှၤသ့ၣ်တဖၣ် တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဧါ. တၢ်တခါန့ၣ်ဒုး ခီဖျိလၢတၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိသတးဒီး အဝဲတဒိးန့ၢ်ဘၣ်တၢ်ပာ်ဖျါဒံးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ တကးဒံးဘၣ် လၢန့ၣ်အမဲာ်ညါ တၢ်ထီၣ်န့ၢ်ယ့ၤတယၣ် ပယီၤသုးကလၢၤအံၤဝံၤ အလီၢ်ခံ ဖဲဟါခီန့ၣ် တၢ်ဆဲးထီၣ်ကဒီးဖိဆံၣ်မုၢ်ပယီၤသုးကလၢၤစ့ၢ်ကီး အဂ့ၢ်န့ၣ် ဟီၣ်ကဝီၤဂံၢ်ခီၣ်ထံးတၢ်ကစီၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပှၤမ့ၢ်တဲလိၤလိၤဘၣ်ဖဲသွံၣ်ကိထီၣ်ပူၤလီၤ. ထီၣ်ယံာ်တယၣ်န့ၢ်လံ မုၢ်ထူၣ်န့ၣ် ထီၣ်န့ၢ်လံ မုၢ်ဃ့ၢ်လီၤတပၤဒုး လဲၤပၢၤဆံၣ်ကဒီးဝဲဒၣ်ပယီၤသုးကလၢၤလၢအသီတဖျၢၣ်ဒီး ဖိဆံၣ်မုၢ်တဲဝဲဒၣ် တၢ်တဖျၢၣ်အံၤန့ၣ်ဒီး တၢ်မၤနီၣ်မၤဃါဒုးတအိၣ်နီတမံၤဒံးဘၣ်. သီၣ်ဒုးသီၣ်ဘၣ်ယၤကကန့ၣ်လၢမဟါလံက့ၤ တဲဝဲဒၣ်လၢလဲၤထီၣ်ယါဝဲဒၣ်ခံဖျၢၣ်တဖျၢၣ်လံ. အဃိသတးဒီးန့ၣ် ပှၤပမ့ၢ်တဲလိၤပပှၤသ့ၣ်တဖၣ်န့ၣ် ဘၣ်ဖဲအစဲးကိထီၣ်ပူၤလီၤ. မ့ၢ်တၢ်တမံၤတၢ်တလၢ်န့ၣ် အစဲးန့ၣ် နိထီၣ်သီၣ်လံန့ၣ် ဆဲးထုးထုးလီၤကကန့ၣ်မး. အဃိတၢ်ဒိးန့ၣ်ဒီး အဝဲအံၤ ယဆိကမိၣ်သးလၢတၢ်လီၤတံၢ်တၢ်လီၤဆဲးမ့ၢ်အိၣ်ထီၣ်ကဒီးန့ၣ်ဒီး ကဘၣ်တၢ်ပာ်ဖျါဒုးသ့ၣ်ညါ ပဝဲဒၣ်ကမျၢၢ်သ့ၣ်တဖၣ် ဘၣ်ဃးဒီးဖိဆံၣ်မုၢ်ပယီၤသုးကလၢၤတခါအံၤ အဂ့ၢ်အကျိၤစ့ၢ်ကီးန့ၣ်လီၤ. ဒီးပနာ် ပဆၢမုၢ်လၢ်လၢပကနၢ်ဟူဘၣ်တၢ်ကစီၣ်လၢအမုာ်ကဒီးစ့ၢ်ကီးန့ၣ်လီၤ. ဒီးလၢအကတၢၢ်န့ၣ်ဒီး အဝဲ KIC ကွဲးဝဲဒၣ်ဒ်အံၤ, တၢ်ကဲထီၣ်သးဖဲမဟါ ဘၣ်ဃးတၢ်လဲၤထီၣ်ယံၤတယၣ် ပယီၤသုးကလၢၤတၢ်ဂ့ၢ်အံၤ KNLA ထုးထီၣ်ပာ်ဖျါဝဲတအိၣ်ဒံးဘၣ်အသိး ကညီ အဝံသးစူၤ ကသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ်န့ၣ် ပ KIC ကညီတၢ်ကစီၣ်ဂုာ်ကျဲးစၢး ဆဲးကျိးပှၤဘၣ်မူဘၣ်ဒါ ဘၣ်ထွဲတဖၣ်အဖၢမုၢ်န့ၣ်လီၤ. အဝဲန့ၣ်လၢ KNLA တကပၤ အတၢ်ပာ်ဖျါလီၤတံၢ်လီၤဆဲး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တအိၣ်နီတမံၤဒံးဘၣ်. အဃိသတးဒီးန့ၣ်ဒီးလၢ KIC တကပၤသနာ်က့ ဒ်အဝဲမ့ၢ်တၢ်ကစီၣ်သန့အသိးန့ၣ်ဒီး ဂုာ်ကျဲးစၢးဆဲးကျိးဝဲဒၣ်ပှၤဘၣ်မူဘၣ်ဒါ ပှၤလၢအိၣ်ဒီးမူဒါသ့ၣ်တဖၣ်န့ၣ်အဖၢမုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ KIC အဝဲမ့ၢ်န့ၢ်တၢ်ကစီၣ်လၢအလီၤတံၢ်လီၤဆဲးလံန့ၣ်ဒီး အဝဲကဟဲကွဲးလီၤဒုးသ့ၣ်ညါပဝဲဒၣ်ကမျၢၢ် ပှၤလၢအကွၢ်တၢ်ကစီၣ် ပှၤလၢအဖးတၢ်ကစီၣ်သ့ၣ်တဖၣ်တဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢပၢချၢ အဟီၣ်ကဝီၤဖဲမဟါတနံၤ တၢ်ဟူးတၢ်ဂဲၤတၢ်အိၣ်သးန့ၣ်လီၤ. ဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.